need to. ပှၤဒိကနၣ်တၢ်ဖိအိၣ်မုာ်ဆိးပၢၤ တနံၤညါအံၤန့ၣ် ကဲဝဲဒၣ် မုၢ်ဆၣ်နံၤ လၢမ့ၢ်ဝဲလါအ့ဖြ့ၣ်သီ 20 မး အဝဲဒၣ် တနံၤညါတၢ်ကစီၣ်တခါအံၤဘၣ်တဲပၠး တဲပၠးတသ့ဘၣ်. အဝဲဒၣ်လၢ CNI အတၢ်ကစီၣ်န့ၣ် ပာ်ဖျါထီၣ်ဝဲဖဲ အသီ 20 ဖဲ လါ ဖဲဖဲအံၤမး ဖဲလါအ့ဖြ့ၣ်အသီ 20 န့ၣ် ပဖါတံၢ်မ့ၢ်အီၤလဲၤအိၣ်ဖှိၣ်န့ၣ် အဝဲတၢ်ကစီၣ်ထီၣ်ဝဲမးဒီး ဟးဖှိၣ်န့ၣ် အဝဲကွဲမုာ်ဝဲဒၣ် ပှၤလၢကက့ၤ ကတဲသကိးတၢ် ကတဲပှၤလၢအဖီၣ်တၢ်စုကဝဲၤလၢကီၢ်ပယီၤဒီဘ့ၣ်န့ၣ် ပှၤတဲသကိးတၢ် ပှၤလၢအထိဝဲ NCA မ့ၢ်ဂ့ၤ တထိ NCA ဘၣ်မ့ၢ်ဂ့ၤမးနီၤ. နာ်က့န့ၣ် တဲသကိးတၢ်န့ၣ် အိၣ်ဒၣ် deadline နၤ ဟ့ၣ်ဝဲဒၣ်ဟီဒုန့ၣ် ဖဲအိၣ်ဝဲပဒိၣ်တၢ်အိၣ်ဖှိၣ်န့ၣ်မး ဟ့ၣ်ဝဲ deadline န့ၣ် ဟ့ၣ်ဝဲခီမီန့ၣ် ပှၤလၢကလဲၤတလဲၤန့ၣ် ကဘၣ်ပာ်ဖျါထီၣ်ဝဲဒၣ်မံၤလၢတချုးလၢလါ July 31 သီဘၣ်မးနီၤ. တချုးလါ July 31 သီဘၣ်န့ၣ် ခီမီန့ၣ်ဒီး ပှၤလၢမ့ၢ်လဲၤဒူၣ်ဒီး ကလဲၤဝဲန့ၣ် မ့ၢ်တလဲၤဘၣ်ဒူၣ် တလဲၤဘၣ်နာ်က့ deadline ဝဲ 31 သီလီၤ. ခီမီဒီး 31 သီဝံၤလီၢ်ခံအီၤဒီး အဝဲကပဲးစရီကဒီးလီၤ. အခီမီပယီၤန့ၣ် အိၣ်ဒၣ်စရီမး အဝဲအိးထီၣ်ဘျီဘျီ အဝဲပဲးဝဲဘျီဘျီယါန့ၣ်မး ခဲခဲဒီးဝဲအိးထီၣ်ကဒီးဝဲလံ. အိးထီၣ်ဝဲဒၣ်န့ၣ် ပှၤလၢမ့ၢ်အဲၣ်ဒိး ခီမီလၢကတဲသကိးတၢ်မးနီၤ engage discussion deadline by July 31st, July 31 သီဒီး နမ့ၢ်လဲၤလဲၤ နမ့ၢ်တလဲၤအီၤဒီးဝံၤလီၤ. ခီမီအဝဲဟ့ၣ်ဝဲတၢ်ခွဲးတၢ်ယာ် အတက့ၢ်မၤဝဲတကုာ်တကုာ်ယါမး ပယီၤတၢ်အိၣ်သးန့ၣ်. အဃိန့ၣ်ဒီး အဃိန့ၣ်လၢတၢ်ဂ့ၢ်ဝဲဃီဒုန့ၣ် ယကအဲၣ်ဒိးပျးသုလၢတၢ်ဂီၤလဲၤတဘ့ၣ်ဒီး ဘၣ်ဃးလၢတၢ်ကလဲၤထံၣ်လိာ်သးဒီးပယီၤတၢ်ဂ့ၢ်ဂီၤဒု ပှၤလၢတနီၤကလဲၤဘၣ်တနီၤတလဲၤဘၣ်ဒ်သိး အညီနုၢ်ညီဒွါလီၤ. အဃိန့ၣ်ဒီး ပထံၣ်လၢပယီၤကီၢ်ဃီဒုန့ၣ် ပထံၣ်လၢပယီၤကီၢ်န့ၣ် ပှၤဒုးပယီၤန့ၣ် အိၣ်ခံဒူၣ်လီၤခဲ ပှၤဒုးပယီၤန့ၣ် အဝဲ ပတဲမးလၢသၢဒူၣ်နၤခဲဒု မ့ၢ်တဲသၢဒူၣ်အါ ကတဲတကမၣ်အံၤ တၢတဒူၣ်န့ၣ် ပှၤလၢကဒုးလီၤပှီၢ်ဝဲဒၣ်သုးမီၤစိရိၤ ပှၤလၢအကဆီတလဲဝဲပယီၤထံရူၢ်ကီၢ်သဲးန့ၣ် တဲလၢ federal တဒူၣ်န့ၣ် ပမၤ federal ဒူၣ် တၢတဒူၣ်န့ၣ် federal ခံဒူၣ်န့ၣ် ပယီၤကဒဲကဒဲလူၢ်တၢ်စိတၢ်ကမီၤ သၢဒူၣ်ဒူၣ်န့ၣ် ပှၤလၢအဂဲၤလိာ်ဝဲဒၣ်ထံသဘျ့ကီၢ်သဘျ့ ပှၤလၢအလီၤကီဂၤထံကီၢ်တၢ်သဘျ့ အဃိန့ၣ်ဒီး ပမ့ၢ်ကွၢ်လၢပှၤ ပှၤနီၣ်ဂံၢ်ခံ ပကွဲမးလၢ ပကကွၢ်ဆိလၢပှၤဂဲၤလိာ်ထံသဘျ့ကီၢ်သဘျ့တဒူၣ်န့ၣ် ပှၤလၢအဂဲၤလိာ်ထံသဘျ့ကီၢ်သဘျ့ယဲသိးလၢ ကီၢ်သူလ့ၤပဒိၣ်ဒီး ပှၤဘိးဘၣ်တၢ်သဘျ့ဝံၤလံ. အဃိန့ၣ်ဒီး ပယီၤပဒိၣ်ဒီး အမ့ၢ်လဲၤထံၣ်ဝဲသ့ တလဲၤဘၣ်သ့န့ၣ် အတလိၣ်ဘၣ် မ့ၢ်ဝဲလဲၣ်. အဝဲမ့ၢ်လဲၤထံၣ်ဝဲဃီဒီး ပမ့ၢ်ကွၢ်လၢ NCA န့ၣ် မ့ၢ်ကွၢ်န့ၣ် အဝဲတဲတၢ်ဂ့ၢ်တၢ်ကျိၤဘၣ်ဃးလၢ NCA တၢ်လၢ NCA အပူၤန့ၣ်အီၤဒ်န့ၣ် ပယီၤမၢပာ်လီၤတၢ်စုကဝဲၤ ဒီးပယီၤ sign ဝဲဒၣ် ပယီၤမၢ sign ဝဲဒၣ် ceasefire လၢ နမ့ၢ်မၤဝဲလၢ NCA အပူၤန့ၣ် ခီမီလၢတၢ်တဘၣ်ထုးဖးသးဘၣ်န့ၣ် အိၣ်ယံာ်မးဖဲန့ၣ် ကဘၣ်မၤတၢ်လီၤအဃိန့ၣ်ဒီး ပမ့ၢ်ကွၢ်လၢကီၢ်သူလ့ၤပဒိၣ်တပၤဒီး အဝဲတလဲၤဘၣ် တုၤလီၤတံၢ်လံ ခီမီအတလိၣ်လဲၤဘၣ်မးနီၤ. မ့ၢ်လၢအဝဲအတလိၤဝဲဒီးအတၢ်မိၣ်န့ၢ်သးလီဘၣ်. အဝဲတၢ်မိၣ်န့ၢ်သးလီန့ၣ် ကဘၣ်ကလဲၤဝဲဒၣ်လၢ recognize လၢနပာ်ဝဲဒၣ်. အဃိန့ၣ်ဒီး အဝဲန့ၣ်မ့မ့ၢ်ကီၢ်သူလ့ၤပဒိၣ်ဒီးတလဲၤဘၣ် လီၤတံၢ်လံ. မ့ၢ်ကွၢ်လၢမးနီၤ NCA တၢ်အိၣ်သး နာ်က့ကွၢ်ကဒီးလၢပှၤလၢလီၢ်ကီကီၢ်ပယီၤတၢ်ဃုအီၣ်ဃုာ်တဒူၣ်အီၤဒီး ပှၤလၢလီၢ်ကီကီၢ်ပယီၤတၢ်ဃုအီၣ်ဃုာ်တဒူၣ်အီၤဒီး အတၢ်န့ၣ်အီၤဒုဒီးကီယံာ်လီၤ. အမ့ၢ်တလဲၤဘၣ်ဒီး အဝဲမ့ၢ်စဲးဒုးတၢ်ယၤကွ့ၢ်ကွ့ၢ်, အဝဲမ့ၢ်စဲးခးတၢ်ယၤကွ့ၢ်ကွ့ၢ်ဒီး ကမျၢၢ်နၤတူၢ်တန့ၢ်လၢၤဘၣ် ယံာ်ယံာ်န့ၣ်, ကမျၢၢ်နၤဖျိးလီၤ. ကမျၢၢ်နၤကံၢ်မုၢ်ဟးဖျါလီၤ လီၤမၢ်လီၤ. ဒီးအဝဲမ့ၢ်လဲၤထံၣ်လိာ်သးဒီးပယီၤဒီး ပယီၤမၢကပာ်လီၤတၢ်စုကဝဲၤ, ပယီၤကမၢဝဲ sign ဝဲဒၣ် ခီမီန့ၣ် တဘၣ်ထုးဖးသးဘၣ်တၢ်တဖၣ်န့ၣ်, နကီဒုဒီး အဝဲသ့တလဲၤသ့ တလဲၤဘၣ်သ့ ကွၢ်လၢကစၢ်သးအံၤလီၤ. မ့ၢ်နာ်က့အီၤဒုဒီး မ့ၢ်လဲၤအီၤဒုန့ၣ် ဘၣ်သ့ၣ်သ့ၣ်ဒီး ထံၣ်ဝဲလၢ မ့ၢ်လဲၤအီၤဒုဒီး ကလဲၤအသးလၢပူၤကွံာ်လၢပှၤမၤတၢ်ပတုာ်တၢ်ခးလၢပူၤကွံာ်မ့ၢ်ဂ့ၤ ကစၢ်သး DKBA မ့ၢ်ဂ့ၤ PC မ့ၢ်ဂ့ၤ မ့ၢ်ခဲခဲမၤဝဲတၢ်ပတုာ်တၢ်ခးဒီးပယီၤဒီးလဲၤဝဲ ကၠိလ့ၤကၠိလ့ၤယဲန့ၣ်အီၤဒုန့ၣ် အဝဲတဲလဲၣ် မ့မ့ၢ်ယဲန့ၣ်အီၤဒုန့ၣ် တၢ်လၢကမျၢၢ်ဂီၢ်ဒီးကိၣ်ညါတစဲးဖိမး, ကမျၢၢ်ဂီၢ်ဒုလၢတၢ်သံတၢ်ပှၢ်သဲး ပယီၤခဲစၢးလီၤကဘီယူၤသဲးဒုကလီၤစှၤမး အဝဲမ့ၢ်လဲၤဝဲမးနီၤ, အဝဲမ့ၢ်တလဲၤဘၣ်ဒုအတစှၤလီၤဘၣ်. ဒီးအဝဲန့ၣ် တထံၣ်ဒုးလီၤတံၢ်လံမ့ၢ်လဲၣ် တၢ်ပတုာ်တၢ်ခးတအိၣ်ဘၣ်. မ့ၢ်လဲၣ် မ့မ့ၢ်လၢကီၢ်သူလ့ၤပဒိၣ်အီၤဒုန့ၣ် ကီၢ်သူလ့ၤပဒိၣ်အီၤဒုန့ၣ် အပှၤအီၤဒုတအိၣ်ဘၣ်, အပှၤအနီၢ်ကစၢ်အဃိန့ၣ် အပတီၢ်လၢပယီၤကဘၣ်ဟဲခးအီၤဒုတအိၣ်ဘၣ်. အဃိန့ၣ် ဘၣ်သ့ၣ်သ့ၣ်အီၤဒုန့ၣ် ပယီၤန့ၣ်ကသူဝဲဒၣ် ပတဲမး KNU ဧါလၢကဟဲခးဝဲဒၣ်ကီၢ်သူလ့ၤပဒိၣ်န့ၣ်လီၤတံၢ်လီၤ. မ့ၢ်န့ၣ်မ့ၢ်လဲၣ် KNU အီၤဒုန့ၣ် အဝဲကဲပှၤတဒူၣ်လၢထီဒါဝဲထံသဘျ့ကီၢ်သဘျ့အဃိန့ၣ်ဒီး ယဆိကမိၣ်န့ၣ် ပယီၤကသူဝဲ KNU လၢကဟဲဘၣ်ခး ကဟဲခးဝဲဒၣ်ကီၢ်သူလ့ၤပဒိၣ်န့ၣ်လီၤတံၢ်လီၤ. ဒီးယဆိကမိၣ်န့ၣ် ဒီးပကဘၣ်ခိးကွၢ်မး ခဲခဲဒုးပထံၣ်လၢ ဒ်သိးလၢ ပနၢ်ဝ့လၢတၢ်ကစီၣ်ပူၤ ဒ်သိးလၢဘျံးတဝဲၢ်တပၤဒီး တၢ်လဲၤခးကီၢ်သူလ့ၤပဒိၣ် တၢ်လဲၤခးကီၢ်သူလ့ၤသုးမုၢ်ဒိၣ်မးနီၤ. အဃိန့ၣ်ဒီး ယဆိကမိၣ်တကတၢၢ်ဖဲန့ၣ်ဘၣ်ဒီး မ့ၢ်လဲၣ် တၢ်လၢကီၢ်သူလ့ၤပဒိၣ်တၢ်ဘူၣ်ဘၣ်တၢ်တသဘျ့န့ၣ် မ့ၢ်တၢ်လၢအရ့ဒိၣ်မးဒီးပယီၤသ့ၣ်ညါဝဲ, အဃိန့ၣ် ယဆိကမိၣ်ယသးလၢကီၢ်သူလ့ၤပဒိၣ်တပၤ ယသးလၢအူကြ့ၢ်ခံနၤ ယဆိကမိၣ်န့ၣ် KNU ဒုးကဟဲခးဝဲဒၣ်တဘျီဘျီဒုး, မ့ၢ်လၢ KNU န့ၣ် အမူဒါအိၣ်လၢကဘၣ်မၤလီၤမၢ်ဝဲဒၣ်ပှၤလၢအလီၢ်ကီထံသဘျ့ကီၢ်သဘျ့မး, မ့ၢ်န့ၣ် ပှၤလၢအလီၢ်ကီထံသဘျ့ကီၢ်သဘျ့ဒီး KNU အမူဒါအိၣ်လၢကဘၣ်မၤလီၤမၢ်ဝဲ န့ၣ်တခါ, မ့ၢ်လၢအဝဲသ့ၣ်တၢ်ဒုးကမၤဝဲဒၣ်လၢတၢ်အိၣ်ဃုာ်အီၣ်ဃုာ်အဃိန့ၣ်ဒီး ကဘၣ် အဝဲဒၣ် အတလိၤလိာ်သးဘၣ် မ့ၢ်တဲပှၤခံဂၤအတၢ်မၤတလိၤလိာ်သးအဃိန့ၣ်ဒီး အဝဲန့ၣ်ဒီးပကဘၣ်ခိးကွၢ်မးလၢခါဆူညါတၢ်ကမၤသးလဲၣ် နာ်က့တမံၤမံၤဒီး မ့ၢ်တၢ်ရ့ဒိၣ်ကတၢၢ်လၢပှၤ ပယီၤကိးဝဲတၢ်မုာ်တၢ်ခုၣ် အလဲၤဝဲသ့တလဲၤဝဲသ့ဘၣ် မ့ၢ်လၢပယီၤဒုး ပယီၤဒုးဒီးသ့ၣ်ညါတၢ်လီၤ အဝဲစရီမ့ၢ်န့ၣ် အိးထီၣ်ဝဲတဘျီဘျီ ပျဲဝဲတဘျီဘျီ, ကွၢ်လၢအကစၢ်စရီအံၤလီၤ ပယီၤနာ်က့ အဃိန့ၣ်ဒီး လၢတၢ်ဂ့ၢ်ဖီခိၣ်အီၤဒုးန့ၣ် က့ၤပျးကဒါက့ၤလၢဖါတံၢ်မ့ၢ်အီၤလဲၤတၢ်ကွဲမုာ်ဝဲ, ဒီးကဘၣ်ခိးကွၢ်က့ၤမးလၢ June လဲၣ်, တချုးလၢ June လဲၣ်ဘၣ်ဒီး ဘၣ်သ့ၣ်သ့ၣ်န့ၣ် ပယီၤဒုးန့ၣ် အဝဲ ဒ်သိးပှၤကလဲၤတဲသကိးတၢ်ဒီးအဂီၢ်န့ၣ် အဝဲကဟ့ၣ်ထီၣ်တၢ်ဆီၣ်သနံး, တၢ်ဆီၣ်သနံးစံးယါန့ၣ် အဝဲကဟဲထီၣ်ခးတၢ်လီၢ်တၢ်ကျဲဧါ, ကဟဲမၤတခါခါဒီး ပတဲတဘၣ်ဘၣ် နာ်က့ဒုး အတမံၤတမံၤအံၤဒုး ဘၣ်ဃးလၢပယီၤတၢ်ဂ့ၢ်ဒီး တမ့ၢ်လၢ ကတၢၢ်ကတာ်သ့ဘၣ်မး ကမၤကလဲၤယါလီၤတကၠိကၠိတကၠိကၠိ, ခီမီန့ၣ် ပယီၤနာ်က့ပှၤဒုးအီၤဒီး တမ့ၢ်လၢကန့ၢ်ယ့ၢ်ဘၣ် အဝဲဒုးဝဲတဒူၣ်အီၤန့ၣ်ဒီး တမ့ၢ်လၢကန့ၢ်ယ့ၢ်ဘၣ်, ခီမီဒုး နၤဒုးယၤဒုး နၤသံယၤသံ နၤခးယၤခးယၤအံၤ, န့ၣ်နာ်က့လၢကတီၢ်ယံာ်ဂီၢ်ဒီး ပှၤလၢကမျၢၢ်အါတဂၤဒုးနၢၤ, ပှၤလၢကမျၢၢ်စှၤတဂၤဒုးလၢာ်လီၤမး, အအိၣ်တၢ်ဝဲန့ၣ်လီၤ ခဲခဲန့ၣ် မ့ၢ်ကွၢ်က့ၤန့ၣ် တၢ်ဒုးတၢ်ယၤခဲန့ၣ် အလဲၤကလၢကမျၢၢ်ဖီခိၣ်လီၤမး, မ့မ့ၢ်လၢတၢ်လီၢ်တၢ်ကျဲဒုး ပတဲမးလၢတမ့ၢ်လၢထဲန့ၣ်တၢ်လၢၤဘၣ် မ့ၢ်လၢမ့ၢ်ဝဲလၢကမျၢၢ်ဖီခိၣ်ဒီး အကမျၢၢ်မ့ၢ်စှၤတဒူၣ်ဒီးနၤ, အကမျၢၢ်မ့ၢ်အါဒူၣ်ဒီး ဝဲဒၣ် okay လီၤမး, အဃိန့ၣ်တနံၤညါဒီး အဲၣ်ဒိးဟ့ၣ်ခီဟ့ၣ်နီၤဘၣ်ဃးလၢ ဖါတံၢ်မ့ၢ်အီၤလဲၤကိးဝဲတၢ်မုာ်တၢ်ခုၣ်မးနီၤ, ဒီးအဃိန့ၣ် ခဲခဲဒုး အတမ့ၢ်တၢ်လၢအလီၤသူၣ်အိၣ်သးအိၣ်လီၤထုးန့ၢ်သူၣ်အိၣ်သးလဲၣ်ကိၢ်ဒံးဘၣ်, နပဘၣ်ခိးကွၢ်လၢဖါတံၢ်မ့ၢ်အီၤလဲၤမ့ၢ်စံၣ်လီၤအဂီၢ်, ဒီးမ့ၢ်ထီၣ်ကဒါက့ၤလၢကီၢ်ခိၣ်လၢအသီတဂၤဒီး အဝဲန့ၣ်ဒီး ပကမ့ၢ်တၢ်တခါလၢလီၤထုးန့ၢ်သူၣ်န့ၢ်သးဒီး ပယီၤထံရူၢ်ကီၢ်သဲးန့ၣ် ဆိကမိၣ်ကဆီတလဲဖးယါမးနီၤ, အဃိန့ၣ် ခဲခဲဒုးအိၣ်ဒၣ်ဂဲၤဝဲဒၣ် သ့ၣ်ဖူခိၣ်သ့ၣ်ဖူလၢ် သ့ၣ်ဖူခိၣ်သ့ၣ်ဖူလၢ်ယါလီၤ, အိးထီၣ်ဝဲဒီးအလံာ်တဘ့ၣ်န့ၣ် မၤဝဲ အထံၣ်အဝဲတၢ်ပျံၤတၢ်ခးယၤကွဲမုာ်ဝဲဒၣ် ဖးယံာ်လဲၣ်, အဃိန့ၣ်ဒီး ပှၤလၢလဲၤဒိးလဲၤလီၤ ပှၤလၢတလဲၤဝဲဒိးတလဲၤဘၣ်လီၤ, အဂၤတမံၤအီၤဒ်န့ၣ် ဒ်သိးယတဲလၢပဂ့ၢ်ပယီၤန့ၣ် ဆိကမိၣ်ကီၢ်န့ၣ်ကက့ၤကဒါလၢ တၢ်မၤကၤအီၣ်က့ၤဝဲတၢ်မုာ်တၢ်ခုၣ်န့ၣ် အါတစဲးမး ဆိကမိၣ် ဘၣ်ဃးလၢတၢ်မၤကၤအီၣ်ဝဲတၢ်ဒုးတၢ်ယၤ ဆိကမိၣ်ကစှၤလီၤတစဲး အဃိန့ၣ် ခဲခဲအံၤမးနီၤ နာ်က့အီၤဒ်ဒီး ပဘၣ်ခိးကွၢ် ပှၤလၢကမၤဝဲတခါခါလီၤ, ပှၤတနီၤဒီးဒွးဝဲဒၣ်မ့ၢ်ကဲလၢ မၤကၤအီၣ်လၢတၢ်မုာ်တၢ်ခုၣ်ဒီးကမၤကၤအီၣ်တၢ်မုာ်တၢ်ခုၣ်လီၤ, ပှၤတနီၤမ့ၢ်ဒွးဝဲဒၣ်ကဲဒိၣ်လၢမၤကၤအီၣ်တၢ်ဒုးတၢ်ယၤဒီးကမၤလၢတၢ်ဒုးတၢ်ယၤလီၤ, ကွၢ်လၢကဲတဂၤဒီးကမၤဝဲလီၤ မၤတဘၣ်ဘၣ်, ပှၤတၢ်စိတၢ်ကမီၤလၢပှၤစုပူၤဒီး ကွၢ်လၢပှၤကမၤဝဲလီၤ မ့ၢ်ကဲတဂၤဒီးမၤလီၤ, မ့ၢ်တကဲဘၣ်တဂၤဒီးအိၣ်ဃဲဒီးဝံၤလီၤဝဲန့ၣ် ကျဲအိၣ်ခံဘိန့ၣ်လီၤ, အဃိန့ၣ်တနံၤညါဟ့ၣ်ခီဟ့ၣ်နီၤတဒိၣ်တဆံးမး, မ့ၢ်တၢ်လၢအအါဘၣ် အဃိန့ၣ် တဲထီဒီးထီခီလီၤ, အဃိန့ၣ်ဒီး စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ ပှၤဒိကနၣ်ဖိ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ